ဘၣ်ဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤနီၤ, တဟါညါကီး ယဖိဒိၣ်သ့ၣ်တဖၣ်နီၤ, အသ့ၣ်ဝဲအိၣ်လၢဘီကီးန့ၣ် ဟးက့ၤလီၤ, ဟးက့ၤလီၤဘျီဝဲဒၣ် လၢအပုၢ်ဝဲၢ်ကိးဖိဝဲနီၤ အတီၢ်လီၤလၢထိးတဒုနီၤ, ဒီးမၤယၤလီၤအီၣ်ဘၣ်ကိးဒီးသ့ၣ်ဝဲနီၤ, ကဲပကလဲၤကွၢ်တ့ၢ်နီၤ မ့ၢ်အတ့အီၣ်ဂဲၤအီၣ်ဝဲဒ်လဲၣ်နီၤ ပကကွၢ်ကၠိဖဲတၢ်ဖီလာ်တမတီၢ်ဒ်နီၤ ဝဲအံၤလၢလၢ အဝဲအံၤ အကိးဝဲမံၤယါလဲၣ် တဲဒၣ်တကပၤအံၤ, အမံၤကိးဘၣ်လီၤဘၣ်, ဝဲငါလီၤခီ, မဲၢ်ခိလၢ ဝဲတကိးသ့ၣ်အံၤနီၤ အဝဲအိၣ်လၢဘီကီးဟးက့ၤ, ကလဲၣ်တဲကျဲ တဲလီၤတံၢ်ယါ ဒ်သၣ်ထီၣ်ညါပကစးပူၤ ပကစးယါနီတမံၤဘၣ် แบบธรรมชาติล้วนๆค่ะ ก็ธรรมชาติ ธรรมชาติก็คือเก็บมาจากในป่านะคะ ถ้าเกิดท่านผู้ชมได้มากินแล้วก็คือติดใจ ก็คือกลับบ้านไม่ถูกแล้วค่ะ ใช่ไหมคะ อันนี้คือลาบน้ำตกแบบหมูที่เขาไปหากันในป่า กว่าจะได้มานี่คือใช้เวลา 5 ชั่วโมงค่ะ แล้วก็มีลาบด้วยนะคะ แล้วก็ลาบที่พี่สาวคนที่สองเป็นคนทำค่ะ ไม่รู้ว่าฝีมือเขาอร่อยหรือเปล่า ก็ต้องลองชิมค่ะท่านผู้ชม แค่รีวิวนี่ฟังแล้วนี่อิ่มแล้วนะเนี่ย ไม่ต้องกินแล้วเนี่ย ใช่ เนี่ยอิ่มแล้วเนี่ย ဝဲဘၣ်ဒီးကဝံၣ်ဖးရၤနီၤ ကထီၣ်ကွၢ်လၢဒၢးပူၤဒ်ဒီး ယဆိကမိၣ်ဒီး လၢဒၢးပူၤဒီး အကဝံၣ်ဒိၣ်န့ၣ်အိၣ်ဒံးမးနီၤ ယဆိကမိၣ်ယကလီၤမၢ်ကဒ်သိးအံၤဘၣ် ကလဲၣ် စလၢ สนุกไหม อร่อยจริงๆ อ่ะ ဝဲနီၤ โอเคနီၤ ကလဲၤထီၣ်ကွၢ်လၢဒၢးပူၤဒ် မ့ၢ်လၢဒၢးပူၤတတီၤန့ၣ် မၤတၢ်ကခံးယဲဒီပုၢ်ဝဲၢ်သ့ၣ်, အဝဲဒုး မ့ၢ်တဝံၣ်ဒီးဆိက့နီၤ ဒီပုၢ်ဝဲၢ်သ့ၣ်နီၤ, အိၣ်လီၤတံၢ်မးဝဲ, မၤယၤဒီး အဝဲဒၣ် မုၣ်ကနီၤဖးဖံးမုၢ်ဒၣ်ဒိၣ်အံၤ, မုၣ်ကနီၤဖးဖံးမုၢ်နီၤ, တၢ်နီတမံၤဧါ, အဝဲဝံၣ်လီၤတကးနီၤ, ဝံၣ်တပၢၤန့ၣ်လၢ မ့ၢ်ဧါ, တၢ်အဝဲမုၣ်ကနီၤဒုး အဝံၣ်မး အဖီတၢ်ဘၣ်ဝံၣ်မး, တၢ်မုၢ်ပှၢ်ဘျီဒုးတၢ်လၢအဖီၣ်အဖိလၢထံၣ်လၢဘါထံၣ်ဘျီလီၤဘျါယံၤကဲ, တဲယၤတဒုတဲတဝံၣ်တဒိၣ်လၢၤဘၣ်နီၤ, ကဲပကလဲၤအီၣ်မဲာ်တ့ၢ်တကိးဒ့ၣ် ပှၤတကိးသ့ၣ် မုၣ်ကနီၤဖိဝဲ ဟးက့ၤလၢဘီကီးနီၤ အဝဲဒၣ်အံၤ အတဲဒၣ်စံတံၢ်နီၤ, နာ်က့သ့ၣ်န့ၣ် မ့ၢ်အပျီၢ်ခံဒုး ပှၤဆါတဝံၤအလဲၤဃ့ပှ့ၤန့ၣ်ကဲဘၣ် อันนี้คือราคาที่แพงที่สุดในห้างแล้วนะ แบบนี้ แบบกางเกงในก็มีนะ စလဲၣ် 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 ประมาณ 1,500 1,500 ဧါ, အပှၤ ဖျီၣ်ခံတဘ့ၣ်တမၢယဲၢ်ဘၣ် ပတၢ်ပကူဝဲနီတဘျီဘၣ် ဖျီၣ်ခံဖိတဘ့ၣ် 25 ဘးန့ၣ် အယူၤထီၣ်လဲၣ် မ့ၢ်တပှ့ၤအီၤဒံးဘၣ်ခါအံၤ, နတၢ်အဝဲဒၣ် ပှၤဒိလဲဟွကအိၣ်ဂၤလဲၣ် အိၣ်နီတဂၤဒံးဘၣ်, မ့ၢ်ယန့ၣ် လၢ မ့ၢ်ဧါ, အဝဲန့ၣ်ဒ်မ့ၢ်ယ စိၤစိၤလီၤလီၤန့ၣ်လီၤနီၤ, ကိၢ်ကိၢ်လၢၤလၢၤဒံးလီၤ, မ့ၢ်ဧါ, ဝဲ ကနၤ တကိးသ့ၣ်နီၤ အဝဲနီၤ ယဖိဒိၣ်နီၤ ဟးက့ၤ ကိးသးလၢအပုၢ်ဝဲၢ်ဒီး အတီၢ်လီၤလီၤထိးတဒုနီၤ, နသ့ၣ်ဒုး အဝဲဒုး ပှၤကညီလၢမၤနီၣ်ဂၤ အဝဲဒၣ် အတၢ်အဲၣ်အိၣ်နီတဂၤဒံးဘၣ်မး, အဝဲလၢ လဲၣ်ဂီၤအပုၢ်လၢ အအံၤဃီန့ၣ်အပုၢ်နီၤ အဝဲအပုၢ် ငါငါနီၤ ငါငါအဝဲ မ့ၢ်တၢ်မ့ၢ်ပှၤကိးဒၣ်ငါငါ လၢန့ၣ်အကဒါ အကဒါကတၢၢ်န့ၣ် အဲၣ်ဆိဝဲလၢပှၤမဲာ်ညါလၢ အဲၣ်ဆိဝဲမဲာ်ညါနီၤ, အယၤန့ၣ်ဒီး မ့မ့ၢ်တၢ်တဂၤဒုး အဝဲဒုး အပၢ်ဟးက့ၤဘၣ်နီၤ, အဝဲဒၣ် မ့ၢ်အဝဲဒၣ်အပၢ်ရၤလၢဒၣ်ဒီး မ့ၢ်အဝဲဒၣ်အပၢ်ဒီဒူၣ်ဒီထၢဒီး နဝဲဒၣ်န့ၣ် ယတဲနၤအဲၣ်က့ၤနဝၤဘျီယဲကျဲ ပတဲအဲၣ် တနံၤညါအဲၣ် ခဲကီနံၣ်အဲၣ် အဲၣ်ကိးမုၢ်နံၣ်ဒဲးလၢပအဲၣ်ဘၣ်ဒိၣ်အဲၣ်လဲၤလိၤန့ၣ် ခဲကီနဖိထိက့ၤတၢ်ဂၤန့ၣ် နလီၤဘၣ်န့ၣ် နလီၤခီဝဲတဘ့ၣ်ဒဲးန့ၣ် ပှၤတကိးသ့ၣ်နီၤ ယၤထံၣ် အဖၢကးပျံၤ ကဲဒီးကိးပှၤလၢဒၢးဒိၣ်တဲလီၤနီတဂၤဒံးဒီး ပှၤယဲဒၣ်ယၤကးပျံၤလီၤ လၢန့ၣ်ဆ့ၣ်နီၤလၢတၢ်ပျီပူၤ လၢဒၢးပူၤတၢ်ခံးယဲၢ်မး ထံၣ်တၢ်ဒိၣ်ဒိၣ် ပဟဲလီၤလၢတၢ်ပျီပူၤကဲး လၢတၢ်ပျီပူၤယဲၢ်မၤသးအီၣ်တၢ်ကပီၤဒိၣ်ယဲၢ်မး လၢဒၢးပူၤပှၤအီၣ်ကပၢၤလီၤဒီး တၢ်ကိး နတဲယၤလဲၣ်ကျဲ ไฟธรรมชาติ အီၣ်မ့ၢ်ဝဲအီၣ်မ့ၢ် မ့ၢ်မုၣ်ကနီၤဖိဂၤအံၤ အတဲဒၣ်လၢပှဲၤလီၤ ပှၤတဲဒၣ်ဘျ့မးနီၤ မုၣ်ကနီၤဖိဂၤအံၤ နဝဲဒၣ်နတဲန့ၢ်ပှၤကညီလၢနကစၢ်န့ၣ် အဲၣ်နီတဘျီလၢၤဘၣ်န့ၣ် အီ မ့ၢ် အီၤ, ယပုၢ်ဒီးအဲၣ်ခံဂၤဝဲဒီး ဘၣ်ကဲဝဲသုးကဘၣ်တၢ်ခံပူၤန့ၣ်, မဲာ်ကၠးန့ၣ်န့ၣ် နဆိကမိၣ်န့ၣ် နတအဲၣ်ဝဲလၢၤဘၣ်, ပအိၣ်မုၣ်နီၤပှၢ်က့ၤလီၤ, နတၢ်န့ၣ်ဒုး ပှၤတအိၣ်မုၣ်နီၤပှၢ်ဝဲကျဲ ယတဲဘၣ်နၤတၢ်ခါအံၤ, နအိၣ်နီၤ, ဒီးဝဲသ့ၣ်နီၤ, အပှၢ်နတၢ်နမၤလၢဘီၣ်သိၣ်ခိၣ်ဒုဒီး, မ့မ့ၢ် လၢဂၤလၢအပုၢ်ဃိဒီးနီၤ အအိၣ်လၢခံကိၢ်တဂၤက့ၤလီၤကွၢ် အတၢ်ဘျုးလါလံဘၣ်ဒီး, အဘိကအိၣ်လံဧါနၤအံၤ, နက့ၤဘျၢကၢလၢာ်လံနၤအံၤ ယဆိကမိၣ်အါသီဒုးအိၣ်နၤအံၤ, အိၣ်ဒုးကးပျ့ၣ်ဒီး, ပှၤပူလူကိၢ် ပှၢ်နီၤ ဒီးဝဲသ့ၣ်နီၤ ဘၣ်စံးဘျုးဘၣ်က့ၤ အဝဲဒၣ်ဖိဒိၣ်မုၣ်တဂၤဒိၣ်မးနီၤ, အဝဲဒၣ် အဝဲဟးက့ၤလၢဘီကီးဒီးနီၤ လဲၤအိၣ်ဝဲဟးက့ၤဒီး ဟးက့ၤမၤလီၤယ အပုၢ်အဝဲၢ်ထိးတဒု မၢလီၤဝဲနီၤ ဟဲအီၣ်တကိး ဟဲအီၣ်ဘၣ်တကိးနီၤ လၢကလံၤယၤပာ်လီၤန့ၣ် ဟဲအီၣ်နီၤ, နအဲၣ်ဒိးတဲဒၣ်မ့ၢ်ယါ ဖိသၣ်ခွါလၢကီၢ်ချၢအါမးကျဲ, ဖိသၣ်ခွါကီၢ်ချၢဒ်မၢခးပိာ်ဝဲဂၤယါ တဲတဘၣ်န့ၣ် တဲဘၣ်အကျိဆၣ်ဂ့ၤမးလၢန့ၣ်, မ့ၢ်အကျိဆၣ်ဂ့ၤ ဘျီပလဲၣ်, တၢ်လၢကစၢၢ်ခိၣ်ပိာ်ခွါဒုးပှၤဒီး ကျိဆၣ်အဲၣ်ဂ့ၤဘၣ်မၤဂ့ၤလၢကီၢ်ချၢနီၤ, လၢကီၢ်ချၢဒီး ဖိသၣ်ခွါကီၢ်ချၢန့ၣ် အကျိဆၣ်ဂ့ၤမး, အဝဲအိၣ်လၢနခးတၢ်ဖီၣ်ဝံၤဒီးလဲၣ်လီၤ, မ့ၢ်နီၤ အိၣ်ကီၢ်ချၢဒီး ခးကီးတုၤလၢထံကီၢ်ဒီး ပှၤနၢ်ဟူခဲလၢာ်ဂၤသ့ၣ်, အဝဲန့ၣ်သ့ၣ်ယၤနၢ်ဟူနၢ်ဟူလၢနီၤ ဒီးပသ့ၣ်နီၤ ဒီးယတတဲအါတဲဂီၤညီဂ့ၤလၢၤဘၣ်နီၤ ဒီးဘၣ်စံးဘျုးဖိဒိၣ်မုၣ်ဂၤဖးဒိၣ်ဖးထီတဘိတဖုၣ်ဂီၢ်ဘၣ်နီၤ, လၢဟးက့ၤမၤယိၤဘၣ် တၢ်အီၣ်ဝံၣ်တကပၤစ့ၢ်ကီးနီၤ ပပၢ်နီၤ ထိးဒုးအညၣ်ဝံၣ်မးနီၤ ကတဲဘၣ်က့ၤဒီပုၢ်ဝဲၢ်ကိးဒ့ကိးဂၤနီၤ, အဝဲဒၣ် အညၣ်ဒၣ်သိပှဲၤသီသီလီၤဒီးအဃံန့ၣ်, ပှၤဂ့ၤတပှၢ်အထိးဒုးနီၤ အဝံၣ်မး ထီၣ်ကးနီၤ, မ့ၢ်ဝဲ, ထိးလၢအဝံၣ်ပူၤ, အဝဲဒၣ် ထိးမဲာ်တဝံၣ်သ့ၣ်ထဲကွၢ်နမဲာ်သၣ်န့ၣ် အဝံၣ်ပာ်လံမးနီၤ, ကဲဒီပုၢ်ဒီဝဲၢ်ကိးနီၤ အဝဲဒၣ်ယွၤဆိၣ်ဂ့ၤနီၤ bye bye နီၤ, เจอกันใหม่คลิปหน้า ปีหน้าค่ะ.